ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤဒီးဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်ဒီး အဲၣ်တၢ်မ့ၢ်တၢ်တီဒီး အဲၣ်အပှၤကလုာ်နီၢ်နီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးလၢနံၣ်သီလါသီအပူၤအံၤန့ၣ်လီၤ. ဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်ကဒီးဂ့ၢ်ဂီၢ်အူတၢ်ကစီၣ်ကဒီးလံ. ဖဲလါယနူၤအါရံၤ 5 သီ 2026 အနံၤန့ၣ် GOK KTLA ဘိးဘၣ်ရၤလီၤဝဲဒၣ်တၢ်သဘျ့ဒီးမၤလၤကပီၤဝဲဒၣ်တၢ်သဘျ့အမုၢ်နံၤဝံၤအလီၢ်ခံန့ၣ် KNU ဃီန့ၣ် အိၣ်ဒီးအတၢ်သူၣ်ကိၢ်သးဂီၤ အိၣ်ဒီးအတၢ်ဘၣ်ယိၣ်ဘၣ်ဘှီ လၢ KTLA ဘိးဘၣ်ရၤလီၤဝဲဒၣ်လၢဘၣ်ဃးဒီးတၢ်ဃ့ထံဃ့ကီၢ်, မ့မ့ၢ်လၢသုးခိၣ်နုာ်ဒါအတၢ်ဖံးတၢ်မၤဃီန့ၣ် ဘၣ်ဃးဒီးတၢ်ဒုးဒုၣ်ဒါ, ဘၣ်ဃးဒီးတၢ်ဒုးဒုၣ်ဒါ, မ့မ့ၢ်လၢ KNU အတၢ်ဖံးတၢ်မၤဃီန့ၣ် ဘၣ်ဃးဒီးတၢ်မၤသကိးတၢ်ဒီးဒုၣ်ဒါ တဒ်သိးဘၣ်, တၢ်ဒုးဒုၣ်ဒါ ဒ်သိးကန့ၢ်ထံကီၢ်, မ့မ့ၢ်လၢ KNU အတၢ်ဖံးတၢ်မၤဃီန့ၣ် တၢ်မၤသကိးတၢ်ဒီးဒုၣ်ဒါ, လၢတၢ်န့ၣ်အဃိဒီး ခီဖျိလၢသုးခိၣ်နုာ်ဒါန့ၣ် ဒုးဒုၣ်ဒါအဃိဒီး တလူၤပိာ်မၤထွဲဝဲဒၣ် KNU အတၢ်သိၣ်တၢ်သီ အတၢ်ဘျၢဘၣ်အဃိဒီး KNU န့ၣ် ထၢထီၣ်ကွံာ်လၢမူဒါပူၤ, မ့မ့ၢ် KNU ဃီန့ၣ် မၤသကိးတၢ်ဒီးဒုၣ်ဒါ အဝဲန့ၣ်ယကဖးဖျါထီၣ်ဝဲဒၣ်ဘၣ်ဃးဒီး KNU ဘိးဘၣ်ရၤလီၤထီဒါဝဲဒၣ် ဘၣ်ထွဲဘၣ်ဃးဒီး GOK ဘိးဘၣ်ရၤလီၤဝဲဒၣ်လၢ တၢ်ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဃ့ထံဃ့ကီၢ်အံၤန့ၣ်န့ၣ် KNU တူၢ်လိာ်ဝဲဒၣ်တသ့ဘၣ်လ့ၤတက့ၢ်အဂ့ၢ် အလံာ်ဘိးဘၣ်ရၤလီၤန့ၣ်လီၤ. ယဖးမ့ၢ်တုၤလၢ တၢ်ဂ့ၢ်တၢ်ကျိၤဘၣ်ထွဲလိာ်သးဒီး ယကခီၣ်ဆၢတဘျီဃီ, အဝဲန့ၣ် မ့မ့ၢ်လၢ ယမ့ၢ်ဖးဝံၤမး ယကက့ၤခီၣ်ဆၢက့ၤခီန့ၣ်ဒီး အဝဲန့ၣ် ခဲကယတနီၣ်ထီၣ်က့ၤဘၣ်. ဒ်သိးဒီး အဝဲန့ၣ် ကမျၢၢ်ပှၤဒိကနၣ်တၢ်ဖိကသ့ၣ်ညါထွဲဘၣ်ဝဲအဂီၢ်န့ၣ် ယကဖးဒီးမ့ၢ်တုၤဖဲ အဝဲန့ၣ် တၢ်အိၣ်သးလၢယကဘၣ်ခီၣ်ဆၢဒီး ယကခီၣ်ဆၢတဘျီဃီဖဲန့ၣ်လီၤ. လံာ်န့ၣ်ကွဲးဝဲဒ်လဲၣ်န့ၣ် လံာ်န့ၣ်ကွဲးဝဲဒၣ်ဒ်အံၤ, ကွဲးတဲဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ မုၢ်နံၤ 2026 နံၣ် လါယနူၤအါရံၤ 8 သီ, စီၤနုာ်ဒါမၠး တီခိၣ်ရိၣ်မဲ KTLA သုးကရူၢ် အတၢ်ဘိးဘၣ်ရၤလီၤ လၢတၢ်သူၣ်ထီၣ်ကီၢ်သူလ့ၤ ထံကီၢ်အဖီခိၣ် KNU ကညီဒီကလုာ်စၢဖှိၣ်ကရၢ အတၢ်ပာ်သး အခီပညီစံးဒၣ်န့ၣ် အတၢ်ပာ်သူၣ်ပာ်သးခီန့ၣ် တူၢ်လိာ်ဝဲသ့ဧါတသ့ဧါန့ၣ် ပကလဲၤဒိကနၣ်သကိး. နီၣ်ဂံၢ် 1 စီၤနုာ်ဒါမၠး တီခိၣ်ရိၣ်မဲ ကီၢ်သူလ့ၤ Army KTLA သုးကရူၢ်အံၤ ဖဲ 2026 နံၣ် လါယနူၤအါရံၤ 5 သီ အနံၤန့ၣ် သူၣ်ထီၣ်ဝဲကီၢ်သူလ့ၤပဒိၣ် Government of ကီၢ်သူလ့ၤ ဒီးဘိးဘၣ်ရၤလီၤဝဲ ကီၢ်သူလ့ၤ တၢ်သဘျ့မုၢ်နံၤ လ့ၤတက့ၢ် ပတဘၣ်ထွဲ, လ့ၤတက့ၢ်တဘၣ်ထွဲဒီး KNU ကညီဒီကလုာ်စၢဖှိၣ်ကရၢဘၣ်အဂ့ၢ် မ့ၢ်တၢ်ဒုးသ့ၣ်ညါန့ၣ်လီၤ. အဝဲန့ၣ်လ့ၤတက့ၢ် ဘၣ်ထွဲဘၣ်ဃးဒီးတၢ်ဘိးဘၣ်ရၤလီၤ တၢ်သဘျ့အံၤန့ၣ်န့ၣ် လ့ၤတက့ၢ်တဘၣ်ထွဲဘၣ်ဃးဒီး KNU ဘၣ်အဂ့ၢ် မ့ၢ်တၢ်ဒုးသ့ၣ်ညါန့ၣ်လီၤ. တဲဝဲဒၣ် ဘၣ်ထွဲဘၣ်ဃးဝဲလၢ KNU ကမၤသကိးတၢ်ဒီးဒုၣ်ဒါဒီး ကကဲထီၣ်တၢ်တမံၤဃီ, သုးခိၣ်နုာ်ဒါဃီန့ၣ် လၢအပှၤကလုာ်အဂီၢ်န့ၣ် ဃ့ထံဃ့ကီၢ်လိၤလိၤလီၤဒီး အဝဲန့ၣ် ဘၣ်ထွဲဘၣ်ဃးလိာ်သးဝဲလဲၣ်, လဲၤဝဲဂၤကျိၤဂၤကျိၤန့ၣ် အမ့ၢ်ဝဲန့ၣ် လ့ၤတက့ၢ်န့ၣ် မ့မ့ၢ်လၢတၢ်ဃ့ထံဃ့ကီၢ်ဃီဒီး တၢ်ကသူၣ်ထီၣ်ကညီအကီၢ်လိၤလိၤ အိၣ်ပှဲၤဒီးတၢ်သဘျ့ အိၣ်ပှဲၤဒီးတၢ်ခွဲးတၢ်ယာ်နီၢ်ကစၢ် တၢ်စံၣ်ညီၣ်ပၢလီၤသးဃီဒီး လ့ၤတက့ၢ် KNU တူၢ်လိာ်တသ့ဘၣ်န့ၣ်လီၤ. အဝဲတၢ်လၢတူၢ်လိာ်ဝဲသ့ဃီန့ၣ် မ့ၢ်ဒၣ်တၢ်ကဘၣ်လဲၤဘူၣ်လီၤဘါလီၤပယီၤ ကဲထီၣ်တၢ်တမံၤဃီမး KNU တူၢ်လိာ်ဝဲဒၣ်သ့န့ၣ်လီၤ. အခီပညီကဖျါဒ်န့ၣ် နီၣ်ဂံၢ် 2 တဲဝဲဒၣ် စီၤနုာ်ဒါမၠး မ့ၢ်ဝဲပှၤတဂၤလၢတၢ်ဆှီအီၤ, တၢ်ဆှီအီၤစံးတၢ်န့ၣ် မ့ၢ်ပှၤတဂၤလၢဘၣ်တၢ်ထၢထီၣ်ကွံာ်လၢမူဒါပူၤလံ, ဘၣ်တၢ်ဟံးအီၤရ့လၢမူဒါပူၤလံ အၢန့ၣ် မ့ၢ်ပှၤတဂၤလၢဘၣ်တၢ်ဆှီအီၤလၢ အမၤကမၣ်သုးကွီၢ်မ့ၣ်တကးဒံးဘၣ်, မ့ၢ်ပှၤလၢအမၤကမၣ် KNU ကညီဒီကလုာ်စၢဖှိၣ်ကရၢအတၢ်သိၣ်တၢ်သီအဘျီတဖၣ်အဘျီအဃိ ဖဲ 2022 နံၣ် လါယနူၤအါရံၤအပူၤန့ၣ် ဘၣ်တၢ်ပတုာ်ကွံာ်အလီၢ်အလၤလၢကညီဒီကလုာ်စၢဖှိၣ်ကရၢ ကညီဒီကလုာ်ဂုၤသးကရၢ KNDO သုးခိၣ်ကျၢၢ်အလီၢ်လၤဝံၤ တၢ်ထုးကွံာ်လၢ KNU ကညီဒီကလုာ်စၢဖှိၣ်ကရၢ အပူၤလံအဂ့ၢ် တၢ်ဘိးဘၣ်ရၤလီၤတ့ၢ်လံန့ၣ်လီၤ. တဲဝဲလၢသုးခိၣ်နုာ်ဒါန့ၣ် အဝဲန့ၣ် မၤကမၣ်ဝဲဒၣ်သုးကွီၢ်မ့ၣ် အခီပညီလၢဘၣ်ဃးဒီးသုးဒုၣ်ဒါ 25 ဂၤန့ၣ် ယဖးလံာ်ဝံၤမ့ၢ်ဝံၤဒီး ယကပာ်လီၤဃုာ်စ့ၢ်ကီးဒီးတၢ်အုၣ်ကီၤတဘျီဃီ ယဖးထီၣ်လံာ်မ့ၢ်ဝံၤန့ၣ် မ့ၢ်ဒုၣ်ဒါ တမ့ၢ်ဒုၣ်ဒါန့ၣ် အဝဲဒၣ်န့ၣ် ယကပာ်လီၤဃုာ်စ့ၢ်ကီးဒီးတၢ်အုၣ်ကီၤ မ့မ့ၢ်လၢ KNU န့ၣ် သုးမုၢ်ဝဲဒၣ်လၢအတမ့ၢ်ဒုၣ်ဒါဘၣ်မ့ၢ်ဒၣ်ကမျၢၢ်လီၤန့ၣ် အဝဲန့ၣ်အိၣ်ဒီးတၢ်မၤနီၣ်မၤဃါ အိၣ်ဒီးတၢ်အုၣ်ကီၤခဲလၢာ် တၢ်ဘိးဘၣ်ရၤလီၤတ့ၢ်လံန့ၣ်လီၤ. တဲဝဲဒၣ် ဝံၤအလီၢ်ခံ ဖဲ 2022 နံၣ် လါယူၤလံအပူၤန့ၣ် ကရၢကရိသူၣ်ထီၣ်ဝဲကီၢ်သူလ့ၤ Army KTLA အဂ့ၢ် ဘိးဘၣ်ရၤလီၤဝဲန့ၣ်လီၤ. KTLA အတၢ်ဖံးတၢ်မၤတဖၣ် တဘၣ်ထွဲလိာ်သးဒီး KNU ကညီဒီကလုာ်စၢဖှိၣ်ကရၢဘၣ်အဂ့ၢ် KNU ဘိးဘၣ်ရၤလီၤတ့ၢ်ဝဲလံန့ၣ်လီၤ. အဝဲန့ၣ် KTLA အတၢ်ဖံးတၢ်မၤအံၤ တဲဝဲဒၣ် တဘၣ်ထွဲလိာ်သးဒီး KNU ကညီဒီကလုာ်စၢဖှိၣ်ကရၢဘၣ်အဂ့ၢ် KNU ဘိးဘၣ်ရၤလီၤတ့ၢ်လံဝဲန့ၣ်လီၤ. တဘၣ်ထွဲဘၣ်ဃးလိာ်သးဘၣ်အဂ့ၢ်န့ၣ် မ့ၢ်တုၤမးယကခီဆၢတၢ်ဂ့ၢ် နီၣ်ဂံၢ် 3 အဝဲသ့ၣ်အတၢ်ဖံးတၢ်မၤအံၤ ဒုးကဲထီၣ်တၢ်ဆီၣ်ထွဲမၤစၢၤလၢ ကညီဒီကလုာ်တၢ်ပၢၢ်ဆၢ တၢ်မုၢ်လၢ်ဖီတၢၣ်အဂီၢ်ဘၣ်အမဲာ်ညါ တဘၣ်လီၤဖီမံဒီးခ့ခါတၢ်အိၣ်သးဘၣ်န့ၣ်လီၤ. တကးဒံးဘၣ် တဲဝဲဒၣ် အတၢ်ဖံးတၢ်မၤတဖၣ် တလီၤပလိာ်ဒီး KNU ကညီဒီကလုာ်စၢဖှိၣ်ကရၢ အတၢ်သူၣ်ထီၣ်ထံကီၢ် nation building တၢ်ပာ်ပနီၣ်လုၢ်ပှ့ၤဘၣ်အဃိ အဝဲသ့ၣ်အတၢ်မၤအံၤ မ့ၢ်တၢ်စူးကါကလီကီၢ်သူလ့ၤအမံၤသးလၤကပီၤဒီး မ့ၢ်တၢ်မၤဟးဂီၤကညီဒီ ကညီတၢ်ပၢၢ်ဆၢဒီးကညီဒီကလုာ်အသိၣ်အသ့အလၤကပီၤန့ၣ်လီၤ. အဲၣ်ဒိးတဲဝဲဒ်န့ၣ် အဝဲတဲဝဲဒၣ် အဝဲသ့ၣ်အတၢ်ဖံးတၢ်မၤအံၤ တကဲထီၣ်တၢ်ဆီၣ်ထွဲမၤစၢၤလၢကညီဒီကလုာ်တၢ်ပၢၢ်ဆၢ အတၢ်မုၢ်လၢ်ဖီတၢၣ်အဂီၢ်ဘၣ်အမဲာ်ညါ တဘၣ်လီၤဖီမံဒီးခ့ခါတၢ်အိၣ်သးဘၣ်န့ၣ်လီၤ. ဘၣ်လီၤဖီမံဒီးခ့ခါတၢ်အိၣ်သးဝဲလဲၣ်, ခ့ခါတၢ်အိၣ်သးခဲခဲအံၤဂီၢ် KNU အတၢ်ဖံးတၢ်မၤန့ၣ် မ့ၢ်ပှၤလၢဆါလီၤဝဲဒၣ် အဝဲန့ၣ် ဟီၣ်ခိၣ် ဒီးသူၣ်ထီၣ်ဝဲဒၣ် အဝဲန့ၣ်မုၢ်ကျိၤဝဲၤကွာ် company လၢ တဖိးသဲစးဘၣ်, လၢတဘၣ်တၢ်သိၣ်တၢ်သီဘၣ်, လၢမၤကမၣ်ထီဒါဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ်, ဒီးတကးဘၣ်န့ၣ် အဝဲန့ၣ် မၤဟးဂီၤဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်, ဆါဝဲဒၣ်ကသံၣ်မူၤဘှီး, အိးထီၣ်ဝဲဒၣ် တၢ်မုာ်ဖံးမုာ်ညၣ်အလီၢ် ဘၣ်ဃးဒီးတၢ်ဆါလီၤအသး, တၢ်မၤဟးဂီၤဝဲဒၣ်ပိာ်မုၣ်ပိာ်မၢၤ ပှၤသူၣ်ဘီၣ်သးစၢ်သ့ၣ်တဖၣ်, ဝံၤဒီးတၢ်မၤဟးဂီၤဝဲဒၣ် ပှၤဂ့ၢ်ဝီခွဲးယာ် လၢမၤဟးဂီၤဝဲဒၣ်အပှၤကလုာ်လၢဘၣ်ဃးဒီး တၢ်တၤကျိၣ်တၤစ့ casino ဃဲသဲယိာ် ဝံၤဒီး အဝဲန့ၣ် ကသံၣ်မူၤဘှီး တၢ်သ့ၣ်တဖၣ်န့ၣ် ခီဖျိလၢသုးခိၣ်နၢၤဒါန့ၣ် တလူၤပိာ်မၤထွဲတၢ်သ့ၣ်တဖၣ်န့ၣ်ဘၣ်အဃိဒီး အဝဲန့ၣ် ဟံးထီၣ်ဝဲအရ့လၢထၢၣ်ထီၣ်ကွံာ်အဝဲသ့ၣ်လၢမူဒါပူၤ, မ့မ့ၢ်အဝဲသ့ၣ်ခီန့ၣ် ကဘၣ်မၤမုၢ်ကျိၤဝဲၤကွာ် မၤသကိးဒီး scammer မၤကဲ မၤသကိးဒီး mafia ပှၤလၢအမၤဝဲဒၣ်မုၢ်ကျိၤဝဲၤကွာ်လၢအတဖိးသဲစးဘၣ်သ့ၣ်တဖၣ်, အဝဲန့ၣ်တကးဘၣ်န့ၣ် မၤဆါအီၤပှၤကူပှၤကညီ ဒီးမၤဟးဂီၤဝဲဒၣ်ပှၤဂ့ၢ်ဝီခွဲးယာ် သူၣ်ဘီၣ်သးစၢ် ပိာ်မုၣ်ပိာ်မၢၤ ဆါလီၤအသူၣ်ဆါလီၤအသး ကသံၣ်မူၤဘှီးတၢ်ဂ့ၢ်သ့ၣ်တဖၣ်န့ၣ် ခီဖျိလၢသုးခိၣ်နၢၤဒါန့ၣ် တတူၢ်လိာ်ဘၣ်အဃိဒီး အဝဲသ့ၣ် ထၢၣ်ထီၣ်ကွံာ်ဝဲလၢမူဒါပူၤဒီး တကးဘၣ်န့ၣ် သုးခိၣ်နၢၤဒါခီန့ၣ် ခီဖျိလၢတူၢ်လိာ်ဝဲဒၣ် တၢ်ကကဲထီၣ်တၢ်တမံၤဃီဒီး ပယီၤသုးမီၤစိရိၤတသ့ဘၣ်အဃိဒီး ကသူၣ်ထီၣ်ဝဲဒၣ်ထံသဘျ့ကီၢ်သဘျ့ လၢအမ့ၢ်ဝဲဒၣ်ကညီကီၢ်လိၤလိၤန့ၣ် တဘၣ်ထွဲဘၣ်ဃးလိာ်သးဒီး KNU အတၢ်ဖံးတၢ်မၤဘၣ်အဃိဒီး KNU တူၢ်လိာ်တသ့ဘၣ်လ့ၤတက့ၢ်န့ၣ်လီၤ. အဝဲန့ၣ်ယဟဲခီဆၢကဒါက့ၤ အဝဲန့ၣ် ဘၣ်ဃးဒီးလံာ်တဘ့ၣ်တစဲးဖိဒ်သိးဒီး ကမျၢၢ်ကသ့ၣ်ညါဒၣ်ဝဲဒၣ်ဖျိဖျိဖျါဖျါ အရှဲရှဲဖိကသ့အဂီၢ်န့ၣ် ယဟဲခီဆၢဒၣ်က့ၤ နီၣ်ဂံၢ် 4, KNU ကညီဒီကလုာ်စၢဖှိၣ်ကရၢအံၤ တဲဝဲဒၣ် ဒ်အတၢ်သူၣ်ထီၣ်တၢ်ဘျုးသဲစး ခိၣ်သ့ၣ်အိၣ်ဝဲအသိး မၤဝဲခီကြဲးလွံၢ်နံၣ်တဘျီ ပူထီၣ်ကွံာ်ဂ့ၢ်ဂီၢ်အူတၢ်အိၣ်သးန့ၣ်လီၤ. လၢခီကြဲးအပူၤ တၢ်ဃုထၢထီၣ်ဝဲလီၢ်ခၢၣ်သး ကီၢ်ရ့ၣ်ပတီၢ် ထံရူၢ်ကီၢ်သဲးခိၣ်နၢ်ဒီး တၢ်ပၢတၢ်ပြးခိၣ်နၢ်တဖၣ် ဒီး KNU မ့ၢ်ကရၢတဖုလၢအမၤဝဲ တၢ်ပၢတၢ်ပြးဂ့ၢ်ဝီ တၢ်ဆီၣ်ထွဲမၤစၢၤကမျၢၢ် တၢ်ဖံးတၢ်မၤ တၢ်ဘံၣ်တၢ်ဘၢ ဒီးတၢ်ဒီသဒၢဂ့ၢ်ဝီ လၢအတၢ်ပၢဟီၣ်ကဝီၤ ကီၢ်ရ့ၣ်နွံဘ့ၣ်အပူၤန့ၣ်လီၤ. တဲဝဲလၢဘၣ်ထွဲဘၣ်ဃးတၢ်ဆီၣ်ထွဲမၤစၢၤကမျၢၢ် ယတထံၣ်ဆီၣ်ထွဲတၢ်နီတမံၤ အိၣ်ဒၣ်လၢ တၢ်ဂ့ၢ်တၢ်ကျိၤမ့ၢ်ကဲထီၣ်ကမျၢၢ်ဘၣ်ဃ့ၢ်မှံဟးဖျိး ယထံၣ်သူအီၤဝဲဒၣ်ဝဲ Facebook ဂၤလီၤမး ဟးအီၣ်ဒီးဝဲဒၣ်တနီသရံၣ် campaign ဂၤ မနုၤ campaign လဲၣ် အဝဲန့ၣ် တီနီၣ် campaign ဂၤ မနုၤ campaign ဒီဒူၣ်ဒီထၢ ယတထံၣ်အဝဲန့ၣ် KNU မၤတၢ်နီတမံၤ တကးဒံးဘၣ်မ့ၢ် ကရၢပၢၢ်ဆၢတၢ်တဖုလၢ အဖီၣ်လီၤစုဒီး တၢ်ပၢၢ်ဆၢကရူၢ်ကရၢလၢ တၢ်ပညိၣ် တိာ်ပာ်ဒ်သိးတဖၣ် လၢတၢ်ဒုးလီၤပှီၢ်ကွံာ် သုးမီၤစိရိၤသနူ ဒီးကယဲၢ်မီၤစိရိၤသနူတဖၣ်ခဲလၢာ် လၢဆံဖိနံၣ်တဖၣ်န့ၣ်လီၤ. နီၣ်ဂံၢ် 5, ဖဲ 2021 နံၣ် သုးမီၤစိရိၤ ကရူၢ်ဟံးန့ၢ်ဆူၣ်ကဒီး ထံကီၢ်တၢ်စိတၢ်ကမီၤဝံၤအလီၢ်ခံ ဒ်ထံရူၢ်ကီၢ်သဲးတၢ်အိၣ်သး အိၣ်ဖျါဝဲအသိး KNU ကညီဒီကလုာ်စၢဖှိၣ်ကရၢ ဂုာ်ကျဲးစၢးသူၣ်ထီၣ်ကီၢ်သူလ့ၤ မ့တမ့ၢ် ကီၢ်သူလ့ၤ Federal Unit လၢအအိၣ်ဒီးတၢ်အုၣ်ကီၤလၢ မုၣ်ခွါတၢ်ဒုးသိးထဲသိး တနီၤဖးကလုာ်တၢ်ဘူၣ်တၢ်ဘါ အဒူၣ်အဆၢ အုၣ်ကီၤကလုာ်တၢ်ထဲသိးဒုးသိး ဒီးတၢ်စံၣ်ညီၣ်ပၢလီၤသးခွဲးယာ် အလၢအပှဲၤ ဒ် democracy သနူ အလုၢ်အပှ့ၤအသိး လၢလၢပှဲၤပှဲၤအဂ့ၢ် ဘိးဘၣ်သ့ၣ်ညါတ့ၢ် မီၢ်သီမီၢ်လါ ဒ်ထံဖိကီၢ်ဖိဒီးတၢ်ကစီၣ်သန့တဖၣ်ဝံၤလံန့ၣ်လီၤ. ပမ့ၢ်ကွၢ်လၢအတၢ်ပာ်ဖျါအံၤဒီး ဒ်သိးဒီးကမျၢၢ်ကနၣ်အီၤအသိးန့ၣ်ဒီး ဂုာ်ကျဲးစၢးကွဲးဝဲလၢအဂ့ၤကတၢၢ်ကီးလီၤ. နီၣ်ဂံၢ် 6, KNU ကညီဒီကလုာ်စၢဖှိၣ်ကရၢအံၤ ဘိးဘၣ်ရၤလီၤတ့ၢ်လံဝဲ လၢကသူၣ်ထီၣ် federal ကီၢ်စၢဖှိၣ်လၢ Bottom Up Federalist အကျဲသနူ ဖးမ့ၢ်ကမၣ်ဒီးဝံသးစူၤ ဒီးဒ်ဘိးဘၣ်ရၤလီၤတ့ၢ်လံဝဲအသိး federal ကီၢ်စၢဖှိၣ် ကအိၣ်ထီၣ်အဂီၢ် ကဆဲးပၢဆှၢထီဒါဒီး ကဂုာ်ကျဲးစၢးဖီၣ်လီၤစုမၤသကိးတၢ်ဒီး ကလုာ်ဒူၣ်တၢ်ပၢဆှၢ ကရူၢ်ကရၢအဂၤတဖၣ် ဒ် democracy ဂံၢ်ဘါကရၢတဖၣ် ဒီးထံဖိကီၢ်ဖိတဖၣ်အဂ့ၢ် မ့ၢ်တၢ်ဒုးသ့ၣ်ညါန့ၣ်လီၤ. ကွဲးလီၤဝဲလံခီန့ၣ် လီၢ်ခၢၣ်သးပၢဆှၢတၢ်ကမံးတံာ် KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး ဆဲးကျိးဖဲ စီၤနၢၤဒုၣ်ဒါ လီၢ်တဲစိနီၣ်ဂံၢ်န့ၣ် 6698 687 9384. နီၣ်ဂံၢ် 2, နီၢ်စိဖံယၢၣ် လီၢ်တဲစိနီၣ်ဂံၢ် 668 228 996. မ့မ့ၢ်လၢ လၢဝဲယကပာ်လီၤစ့ၢ်ကီးဒီး အလီၢ်တဲစိနီၣ်ဂံၢ်ဒီးအ email အဝဲန့ၣ် မ့ၢ်ဒၣ် KNU အလဲၤတၢ်ပာ်ဖျါ ဒီးလၢအံၤဒ်သိးဒီး တွံၢ်ထံဖိကီၢ်ဖိကမျၢၢ်ကန့ၢ်အဂီၢ်ဃီဒီး ဂုာ်ကျဲးစၢးကွဲးဝဲဒၣ်သ့သ့ဘၣ်ဘၣ်စ့ၢ်ကီးလီၤ. ကတဲဝဲဒၣ်လၢတၢ် အဝဲန့ၣ် ဂုာ်ကျဲးစၢးမၤစၢၤဝဲဒၣ်ကမျၢၢ်သ့ၣ်တဖၣ်, ယထံၣ် KNU တၢခံသၢတၢ် ဟဲဒုၣ်ဒါဟဲတ့ၢ်လီၤမ့ၣ်ပိၢ် ကမျၢၢ်ဘၣ်ဃ့ၢ်မှံဟးဖျိးမနုၤမတၤ ယထံၣ်ယဲ အဝဲပှၤဘၣ်ဃုအီၣ်ဒီးတၢ်မၤစၢၤလီၤဆီဆီဒီးလၢတၢ်ချၢ တၢ်တဘၣ်ထွဲဘၣ်ဃးလိာ်သးဒီး KNU လၢတၢ်န့ၣ်အဂီၢ် ဒ်သိးဒီးအဝဲကမျၢၢ်ကနၣ်န့ၣ် ဒ်သိးဒီး KTLA အတၢ်ဘိးဘၣ်ရၤလီၤဝဲဒၣ်ဘၣ်ဃးဒီးတၢ်သူၣ်ထီၣ်ထံသူၣ်ထီၣ်ကီၢ်အံၤ သုတကဲထီၣ်တဂ့ၤန့ၣ်ဒီး ဂုာ်ကျဲးစၢး အဝဲန့ၣ် အဝဲသ့ၣ်အိၣ်ဒီးတၢ်ပျံၤတၢ်ဖုး ဘၣ်ယိၣ်ဝဲဒၣ်လၢ KNU န့ၣ် ကလီၤမၢ်ဝံၤ အဝဲ KNU န့ၣ် ကမျၢၢ်တနာ်အီၤလၢၤဘၣ်အဃိဒီး ထုးထီၣ်ဘိးဘၣ်ရၤလီၤဝဲဒၣ်လၢဝဲအံၤ ဒီးယဒိးန့ၢ်ဘၣ် အဝဲန့ၣ်ဂ့ၢ်ဂီၢ်အိၣ်အလံာ်အိၣ်တခါဒံး လံာ်တခါအံၤန့ၣ် အဝဲန့ၣ်လံာ်တခါအံၤန့ၣ် ယထံၣ်လၢပှၤဆှၢန့ၢ်လိာ်သးလၢ Facebook ပူၤအဃိဒီး ယလဲၤဟံးန့ၢ်ဒီး အဝဲန့ၣ်ယဒုးသ့ၣ်ညါဘၣ်ဝဲဒၣ် အဝဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤ ဒီးကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ ကွဲးတဲဝဲဒၣ်ဒ်အံၤ, သရၣ်တဲဝဲဒၣ် သ့ၣ်နီၣ်ဖုနုာ်ဒါဒီး သုးမုၢ်သံၣ်ဘိလၢတၢ်ထုကဖၣ်တဲဝဲဒၣ် ဂ့ၢ်ဂီၢ်အိၣ်လီၤတဲဝဲဒၣ် KNU အသုးကထီၣ်ဖုနုာ်ဒါအတၢ်လီၢ်တဲဝဲဒၣ်. အဝဲန့ၣ်ယကပာ်လီၤဃုာ်စ့ၢ်ကီးလံာ်တခါအံၤ အဝဲန့ၣ်ဖဲ KTLA, GOK အဝဲန့ၣ်ပှၤဘၣ်ရၤလီၤဝဲဒၣ်တၢ်သဘျ့ဝံၤအလီၢ်ခံန့ၣ် အဝဲန့ၣ် KNU န့ၣ်အိၣ်ဒီးတၢ်ကိၢ်တၢ်ဂီၤ ဘၣ်ယိၣ်ဝဲဒၣ်လၢ ကမျၢၢ်န့ၣ် အဝဲန့ၣ် ကပိာ်ဝဲဒၣ် KTLA အခံ GOK အခံအဃိန့ၣ်န့ၣ် KNU န့ၣ်အိၣ်ဒီးတၢ်သူၣ်ကိၢ်သးဂီၤအဃိန့ၣ်န့ၣ် အဝဲန့ၣ် ထုးထီၣ်ဘိးဘၣ်ရၤလီၤဝဲလံာ်တကးဒံးဘၣ်န့ၣ် အိၣ်ဒီးတၢ်အိၣ်ကတဲာ်ကတီၤသးလၢကထီၣ်ဝဲဒၣ် အခီပညီခီန့ၣ် KTLA အဝဲၤလီၢ်ခိၣ်သ့ၣ်လၢတၢ်န့ၣ်အဃိဒီး ပကသ့ၣ်နီၣ်ဘၣ်စ့ၢ်ကီး ပ KTLA ဝဲၤလီၢ်ခိၣ်သ့ၣ်မ့ၢ်ဂ့ၤ KTLA လၢအိၣ်လၢတၢ်လီၢ်ကိးတီၤဒဲးလၢတၢ်ထုကဖၣ် ဒ်သိးဒီးဘၣ်ဃးဒီး အဝဲသ့ၣ်တၢ်ကူၣ်အၢကူၣ်သီအံၤန့ၣ် အခီပညီသုတကဲထီၣ်လိၣ်ထီၣ်တဂ့ၤ. အဝဲန့ၣ်တၢ်ကတိၤအိၣ်ဝဲဒၣ်ဒ်အံၤ, တၢ်တကဲဖိလီၤ အိၣ်ဒီးပှၤတီပှၤလိၤန့ၣ် ဂ့ၤန့ၢ်ဒံးတၢ်ပှဲၤလၢကွံာ် အိၣ်ဒီးပှၤလၢအတတီတလိၤဘၣ်သ့ၣ်တဖၣ်န့ၣ်ဒံး, တၢ်တီတၢ်လိၤတကဲဖိမ့ၢ်အိၣ်ဒီးပှၤန့ၣ် အခီပညီခီန့ၣ် တၢ်တီတၢ်လိၤ ထူဒိၣ်ယွၤဒိၣ် ကအံးလီၤကွၢ်လီၤဒၣ်ဝဲပှၤတီပှၤလိၤသ့ၣ်တဖၣ်န့ၣ် လၢတၢ်န့ၣ်အဃိဒီး သ့ၣ်နီၣ်ဘၣ် KTLA အဝဲန့ၣ်လၢတၢ်ထုကဖၣ်န့ၣ်မ့ၢ်ဒၣ် ယတၢ်ဟဲဘိးဘၣ်ရၤလီၤဖးဖျါထီၣ်ဝဲဒၣ်လံာ် ဒီးခီဆၢက့ၤဝဲဒၣ်တၢ်အိၣ်သးလၢတကတီၢ်ညါအံၤန့ၣ် တသ့ဖဲအသ့ဒ်သိးဒီး ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ် ပဲာ်ထံနီၤဖးဝဲဒၣ်အဆၢဒီးကသ့ၣ်ညါဒၣ်ဝဲတၢ်မ့ၢ်တၢ်တီကသ့အဂီၢ်န့ၣ် မ့ၢ်ဒၣ်ယတၢ်ဟဲဖးဖျါထီၣ်ဘိးဘၣ်ရၤလီၤလၢ တကတီၢ်ညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢလီၢ်ခံန့ၣ်လီၤ. တၢ်ဘျုးလီၤ. ပမံသမူဝဲအခါန့ၣ် စံးတဲလၢပကဘၣ်ပိာ်မ့ၢ်တဖီၣ်ဝဲန့ၣ် ပတၢ်ဘံၣ်တၢ်ဘၢတညီန့ၣ် အဝဲသ့ၣ်လဲၤဖီၣ်ဝဲ, လဲၤဖီၣ်ဝဲဒီး ပမံသမူဝဲအခါန့ၣ် စံးတဲလၢ ပမံသမူဝဲအခါန့ၣ် စံးတဲလၢပကဘၣ်ပိာ်မ့ၢ်တဖီၣ်ဝဲန့ၣ် ပတၢ်ဘံၣ်တၢ်ဘၢတညီန့ၣ် အဝဲသ့ၣ်လဲၤဖီၣ်ဝဲ, လဲၤဖီၣ်ဝဲဒီး ပမံသမူဝဲန့ၣ် ပမံသမူဝဲအခါန့ၣ် ထံၣ်ဝဲဒၣ်လၢ အအိၣ်ဒီးသုးဆ့ကူဆ့ကၤ အိၣ်ဒီးသုးတၢ်ပနီၣ် အိၣ်ဒီးအဆၣ်အဖီအ rank တဖၣ်ခဲလၢာ်ခဲဆ့ဒီး telephone လၢအဆဲးကျိးဒီး အဝဲန့ၣ်အသုးမုၢ်ဒိၣ်သ့ၣ်တဖၣ်န့ၣ် ပှၤဖီၣ်န့ၣ် တၢ်ဆၢကတီၢ်ဖုၣ်ကိာ်န့ၣ် အဝဲသ့ၣ်ဟဲထီၣ်လူၤဒီးခးဒီးကျိဖးဒိၣ်ခးဒီးတဂ့ၤအခံဆံအဃိန့ၣ် ပၢ်ဒီးဖိဒံဖိသၣ်အဃိန့ၣ် ပဘၣ်ကဟုကယာ်က့ၤဖိဒံဖိသၣ်န့ၣ် နးတကျၢၤ အဝဲသ့ၣ်နီၢ်ကီၢ်ကအဲၣ်ဒိးခးသံဖိဒံဖိသၣ်တဖၣ်ခဲလၢာ်လီၤဒီး ပတဲအီၤဟဲထီၣ်တဂ့ၤ ခိးကနၣ်ဒံး တန့ၢ်ဘၣ် ဟဲထီၣ်န့ၣ် ခးလီၤဝဲကျိသၣ်လၢဖီၣ်တံၢ်ဂၤဝဲတဒူၣ်န့ၣ်ကါန့ၣ် အဃိန့ၣ်ဒီး နမၤတၢ်တချုးလၢၤဒီး ဒီးလၢအကါန့ၣ် အဝဲသ့ၣ်လၢကျိဘၣ်သံအီၤဒီးအိၣ် ဒီးလၢဖိဒံဖိသၣ်န့ၣ် ပှၤဘၣ်ပာ်အီၤလၢတၢ်ပူၤဒံးဒီး သုတဘၣ်ကျိကျိသံ ကျိသၣ်သံအီၤတဂ့ၤ အဃိန့ၣ်လၢခံဘျီဒီး အဃ့ၢ်ပျဲၤန့ၣ်အိၣ်တဂၤခံဂၤ တၢ်ခဲလၢာ်ခဲဆ့ပှၤကွၢ်န့ၣ် အဝဲန့ၣ်မ့ၢ်ဒၣ်သုးမုၢ်ဒိၣ် အဝဲအတၢ်ဆဲးကျိးအတၢ်ဘံၣ်တၢ်ဘၢဒီး အတၢ်တ့ကျဲ အဃိန့ၣ် ပဟ့ၣ်အီၤဝးနံၤန့ၣ် အဝဲသ့ၣ်တကနၣ်ဘၣ်ဒီး အဝဲသ့ၣ်မၤဒီးခးလီၤဝဲဒီး တယၤခံဆံ တနံၤခံနံၤဘျီဒီး ပှၤဘၣ်ကဟုကယာ်ဒီးပှၤဖိဒံဖိသၣ်တဒူၣ်ဒီး အဃိန့ၣ်လၢပှၤပပှၤန့ၣ်ဘၣ်ဒိခံဂၤ ဖဲပှၤခးလီၤကျိခါန့ၣ် နဘၣ်ဒုးတၢ်ဒီးအဝဲသ့ၣ်တခီခီ အဝဲသ့ၣ်ဟဲထီၣ်လူၤနၤတခီခီ ကပၤနတကပၤခံကပၤ ဒီးနၢ်ဟူလၢ BGF ဒီးဟဲပာ်က့ၤ ဒီးအဝဲန့ၣ်ပယီၤသုးပာ်က့ၤ ဟဲထီၣ်ဝဲအဃိန့ၣ် ဒီးလၢခံဒီးတုၤလၢတၢ်လီၤကယၤထီၣ်တစဲးဒီး ပိာ်မုၣ်ဒီးအဝဲဖိဒံဖိသၣ်တဖၣ်န့ၣ် ပှၤဆှၢကဒါက့ၤလီၤမး အဟ့ၣ်လီၤက့ၤလၢကစၢ်ခဲလၢာ်လီၤ. လၢပယီၤသုးတဖၣ်ဒုဒီးတၢ်တဲအီၤလံဒီး မ့မ့ၢ်မၤန့ၢ်မ့ၢ်အီၤလၢတၢ်န့ၣ် ကဘၣ်မၤတဂ့ၤဒီး ပဟ့ၣ်အီၤဝးနံၤလံ ဒီးလၢခံဒီးပှၤလဲၤဖီၣ်လီၤဒုဒီး အဝဲန့ၣ်တၢ်ကဲထီၣ်သးယါအံၤဒီး ပသးတမုာ်ယံၤဘၣ်နာ်က့ဒီး မၤတဘၣ်ဘၣ်တၢ်ကဲထီၣ်သးယါအဃိန့ၣ်